မ်သုဘၣ်မုာ်ထီဘိတက့ၢ်. တနံၤညါအံၤ ပကမၤလိသကိး Leadership in the Bible တၢ်ကဲခိၣ်ကဲနၢ်ဒီးလံာ်စီဆှံ, ဒီးပကမၤလိလံာ်စီဆှံအသီတကတြူၢ် လံာ်မၢ်ကူးအံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအိၣ်ဒီးဟီၣ်ခိၣ်အခိၣ်နၢ်သ့ၣ်တဖၣ်အါမးလီၤ. လၢသူၣ်လၢသးအီၤန့ၣ် လံာ်စီဆှံနဲၣ်ဖျါထီၣ် တဘ့ၣ်ဘၣ်တဘ့ၣ် အဝဲခိၣ်နၢ်လၢ အဆှၢပဝဲဒၣ်သ့ၣ်တဖၣ်လၢပတၢ်အိၣ်မူအပူၤ, ဒီးတမ့ၢ်ထဲလၢဟီၣ်ခိၣ်ချၢဘၣ်, မ့ၢ်ပှၤသ့ၣ်တဖၣ်လၢ အဆှၢပှၤဆူတၢ်လီၤထူလီၤယိာ်အဃိသတးဒီး ပစံးဘျုးက့ၤနၤလီၤ. တနံၤအံၤပကမၤလိသကိး လံာ်မၤတၢ်အတၢ်ကဲခိၣ်ကဲနၢ်, ဒီးကစၢ်ယွၤကွၢ်က့ၤပှၤ လံာ်မၢ်ကူးအတၢ်ကဲခိၣ်ကဲနၢ်, ဒီးကစၢ်ယွၤကွၢ်က့ၤပှၤ ဆိၣ်ဂ့ၤက့ၤပှၤ, ဖှံသးနၤခဲလၢာ် ပစံးဘျုးနၤ ထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. လံာ်မၢ်ကူးအံၤန့ၣ်န့ၣ် အဝဲပှၤကွဲးလံာ်အံၤန့ၣ်မ့ၢ်ဒၣ် စီၤယိၤဟၣ်မၢ်ကူးန့ၣ် John Mark, အဝဲအံၤန့ၣ်ကွဲးလံာ်တၢ်သးခုကစီၣ် မ့ၢ်လၢမနုၤအဃိလဲၣ်န့ၣ် ပှၤတၢ်မၢဖိဒ်စီၤပ့းတရူးအသိးသ့ၣ်တဖၣ်န့ၣ် အဝဲသ့ၣ်တဖၣ် ပာ်ဖှိၣ်ထီၣ်သကိးအသးလၢစီၤယိၤဟၣ်မၢ်ကူးအဟံၣ် ဒီးကတိၤသကိးတၢ်ဂ့ၢ်တၢ်ကျိၤဒီး စီၤပီလူး စီၤယိၤဟၣ်မၢ်ကူးန့ၣ် နၢ်ဟူတၢ်ဂ့ၢ်သ့ၣ်တဖၣ်အံၤဒီးကွဲးဝဲဒၣ်, အဝဲလဲၤသကိးတၢ်ဒီးတၢ်သးခုကစီၣ်ဒီး စီၤပီလူးတခီဒီးစီၤဘၤနၤဘးသ့ၣ်တဖၣ်, ဒီးအဝဲအိၣ်ဒီးတၢ်သးခုကစီၣ်တၢ်လဲၤခီဖျိ ဒီးတၢ်နၢ်ဟူသ့ၣ်တဖၣ် လၢအလီၤတံၢ်လီၤဆဲး ဒီးအဝဲဒၣ်ကွဲးက့ၤဝဲဒၣ်အံၤန့ၣ်လီၤ. လံာ်စီဆှံတဘ့ၣ်အံၤန့ၣ်န့ၣ် အတၢ်ကွဲးအတၢ်တိာ်န့ၣ်မ့ၢ်ဝဲဒၣ်လၢ ပှၤရိမ့ၤဖိသ့ၣ်တဖၣ်အဂီၢ်လီၤ. မ့ၢ်ဝဲဒၣ် Romans in mind, short action oriented အဝဲအံၤန့ၣ်မ့ၢ်ဒၣ်တၢ်မၤ ကစၢ်သးဘိယ့ၣ်ၡူးခရံာ်အတၢ်မၤပာ်ဖျါထီၣ်ဝဲဒၣ် အလီၤတံၢ်လီၤဆဲး, ဒီးအဝဲအံၤန့ၣ် အဝဲကွဲးက့ၤဝဲဒၣ်အံၤန့ၣ်လီၤ. တၢ်ကွဲးန့ၣ်န့ၣ်မ့ၢ်ဝဲဒၣ် တၢ်ကွဲးလၢအပာ်ဖျါထီၣ် တၢ်တိာ်ပာ်လီၤတံၢ်လီၤဆဲး လၢ 3 နံၣ်အတီၢ်ပူၤ ကစၢ်သးဘိယ့ၣ်ၡူးခရံာ် အတၢ်ဖံးတၢ်မၤ ဒ်တၢ်စံၣ်စိၤတဲစိၤအိၣ်ဝဲအသိးအံၤန့ၣ်လီၤ. ဒီး storyline လံာ်မၢ်ကူးအတၢ်ဂ့ၢ်ယဲန့ၣ်န့ၣ် စးထီၣ်ဝဲဒၣ်လၢဘျၢတၢ်စီၤယိၤဟၣ်အတၢ်ဒိးဘျၢ ဒီးကစၢ်သးဘိယ့ၣ်ၡူးခရံာ်ဒိးဘျၢအသး, ကစၢ်ယ့ၣ်ၡူးခရံာ်ဘၣ်တၢ်လ့ပစီ, ဒီးကစၢ်ယ့ၣ်ၡူးခရံာ်ကိးစီၤၡံမိၣ်, ဒီးကစၢ်ယ့ၣ်ၡူးခရံာ်ကိးဝဲဒၣ် အခီပညီန့ၣ်န့ၣ် ပှၤတၢ်မၢဖိသ့ၣ်တဖၣ်, ဒီးတၢ်သးခုကစီၣ်လၢကၤလံၤလါ, ဒီးတၢ်သးခုကစီၣ်လၢ ယူဒၤ Judean and Perea, တၢ်သးခုကစီၣ်သ့ၣ်တဖၣ်ဒီး လၢခံကတၢၢ်န့ၣ်န့ၣ် ကစၢ်သးဘိယ့ၣ်ၡူးခရံာ်အတၢ်မၤတၢ် လၢခံကတၢၢ်လၢ အခီပညီန့ၣ် ဝ့ၢ်ယရူၤၡလ့ၣ်, ဒီးအဝဲတချုးအဝဲဒၣ် ဘၣ်တၢ်ပျၢ်ထီအဂ့ၢ်သ့ၣ်တဖၣ်န့ၣ်လီၤ. လံာ်စီဆှံအံၤန့ၣ်မ့ၢ်ဝဲဒၣ် spiritual nature of Christ, ကစၢ်သးဘိယ့ၣ်ၡူးခရံာ် အဝဲအသူၣ်ဂ့ၢ်သးကျိၤအန့ဆၢၣ်န့ၣ်လီၤ. အဝဲပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အသကဲးပဝး ဒီးပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်မၤလၢအလီၢ်ကမၢကမၣ်ဝဲဒၣ်, ဒီးအဝဲအံၤန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်အတၢ်မၤလၢအလီၤလုၢ်လီၤလးသ့ၣ်တဖၣ်အံၤန့ၣ်လီၤ. လံာ်စီဆှံတဘ့ၣ်အံၤအတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် Jesus, the Son of God လီၤ. ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် ယွၤအဖိခွါလီၤ. တၢ်ကတိၤလၢအရ့ဒိၣ်သ့ၣ်တဖၣ်န့ၣ်မ့ၢ်ဝဲဒၣ် the multitudes လီၤ. အဝဲပာ်ဖျါထီၣ်ဝဲဒၣ်ကမျၢၢ် ပှၤဂီၢ်မုၢ်အါအါကလဲာ်သ့ၣ်တဖၣ်အဂ့ၢ် လၢအခီပညီန့ၣ် ဒိကနၣ်ကစၢ်ယ့ၣ်ၡူးခရံာ်အကလုၢ်ကထါမ့ၢ်ဂ့ၤ, ပိာ်ထွဲကစၢ်ယ့ၣ်ၡူးခရံာ်အခံမ့ၢ်ဂ့ၤန့ၣ်လီၤ. လံာ်စီဆှံတဘ့ၣ်အံၤအတၢ်တိာ်အီၤန့ၣ်န့ၣ် ဒ်သိးကပာ်ဖျါထီၣ်ကစၢ်ယ့ၣ်ၡူးခရံာ်န့ၣ်န့ၣ် မ့ၢ်ဝဲဒၣ် ယွၤအတၢ်မၢဖိ, ပှၤစီဆှံ, divine servant of God, Jesus is divine servant of God န့ၣ်လီၤ. ဝဲဒၣ်အတၢ်တိာ်ခံမံၤတမံၤအံၤန့ၣ် ကစၢ်ယ့ၣ်ၡူးခရံာ်အတၢ်မၤ from empirical point viewpoint အခီပညီလၢ စီၤလိၤစီၤပၤဘီမုၢ်အတၢ်ထံၣ်တခီန့ၣ်လီၤ. အဝဲ ပာ်ဖျါထီၣ်ဝဲဒၣ်လၢ supernatural ကစၢ်ယ့ၣ်ၡူးခရံာ်န့ၣ်အိၣ်ဒီး အခီပညီတၢ်စိတၢ်ကမီၤလၢထး ဒီးအဝဲဒၣ်မၤတၢ်အံၤန့ၣ်လီၤ. လံာ်စီဆှံဒီတဘ့ၣ်ညါအံၤ အတၢ်ကလုၢ်ထူအီၤန့ၣ်န့ၣ် အိၣ်ဝဲဒၣ်ဖဲ အဆၢဒိၣ် 10 အဆၢဖိ 45 လၢအစံးဝဲဒၣ် အဂ့ၢ်ဒ်အံၤ, ပှၤကညီဖိခွါအံၤ တဟဲဘၣ်ဒ်သိးပှၤကမၤအီၤလၢအခ့အပှၤအတၢ်ဘၣ်, မ့ၢ်ဒ်သိးအကမၤအခ့အပှၤတၢ်မၤ, ဒီးဟ့ၣ်လီၤအသးလၢပှၤကညီအါဂၤအပှ့ၤအဂီၢ်လီၤ. အဃိသတး ကစၢ်သးဘိယ့ၣ်ၡူးခရံာ်န့ၣ် တမ့ၢ်ထဲလၢ ကုၢ်က့ၤခီၣ်က့ၤပှၤတဒူၣ်ပှၤတကလုာ်ဒီးပှၤတဂၤတဂၤဘၣ်. မ့ၢ်တခီန့ၣ်ဒီး ကုၢ်က့ၤခီၣ်က့ၤ ပှၤကညီအါဂၤ ပှၤဟီၣ်ခိၣ်ဖိခဲလၢာ်ခဲဆ့ ကမၤတၢ်အခ့အပှၤအတၢ်မၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် servant leadership အံၤန့ၣ်လီၤ. Leadership lessons န့ၣ်န့ၣ်ဒီး တၢတခါန့ၣ်န့ၣ် အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ် လၢအလီၤတံၢ်လီၤဆဲး ဒီးအါတက့ၢ်အီၤန့ၣ်န့ၣ်ဒီး မ့ၢ်ဒၣ် လံာ်မးသဲတခီဒီးလံာ်မၤကူးန့ၣ် မၤအါထီၣ် တၢ်ဂ့ၢ် ဂ့ၢ်အဂံၢ်ထံး တၢ်ဂ့ၢ်အမိၢ်ပှၢ် လၢကစၢ်သးဘိယ့ၣ်ၡူးခရံာ်မၤဝဲ, ဒီးအခီပညီန့ၣ်န့ၣ်ဒီး လံာ်မးသဲတခီဒီးလံာ်လူၤကၣ်အီၤန့ၣ်န့ၣ် ကတိၤအါထီၣ်တၢ်လၢ မၤကူးပာ်ဖျါဝဲ အဝဲတၢ်မၤလိတၢတမံၤလီၤ. တဘျီတခီၣ်န့ၣ်န့ၣ် ပကတိၤတၢ်အမိၢ်ပှၢ် ခိၣ်နၢ်လုၢ်ဒိၣ်ပှ့ၤဒိၣ် ကတိၤတၢ်အမိၢ်ပှၢ်, ဒီးလၢခံအီၤန့ၣ် အပျဲၢ်အဘီၣ်သ့ၣ်တဖၣ် ပှၤလၢနၢ်ဟူဘၣ်သ့ၣ်တဖၣ် ကတိၤအါထီၣ်က့ၤတၢ်ဒ်န့ၣ်န့ၣ်လီၤ. ခံမံၤတမံၤ lesson ခံမံၤတမံၤအီၤန့ၣ်မ့ၢ်ဝဲဒၣ် movement လီၤ. Movement theory တၢ်လၢ movement န့ၣ်န့ၣ် အခီပညီန့ၣ်န့ၣ် နကဒုးဆူၣ်ထီၣ်ပှၤဂီၢ်မုၢ်အသး ဒ်သိးပှၤဂီၢ်မုၢ်စ့န့ၣ် ကမၤတၢ် အဝဲန့ၣ် ပကိးဝဲဒၣ်လၢ movement theory တၢ်တခါဂ့ၤတခါဂ့ၤ ကစးထီၣ်အသးတဘျီဃီဒီး ကကဲထီၣ်တၢ်ဒိၣ်ဒိၣ်မုၢ်မုၢ်အဝဲ ဒ်သိးပထံပကီၢ်န့ၣ်န့ၣ် စးထီၣ်လၢပှၤအခီပညီန့ၣ်န့ၣ် ပှၤဆန္ဒပြအဝဲစ့န့ၣ် တဆီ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 ဒီးကဲထီၣ်က့ၤ movement ဖးဒိၣ်ယံၤန့ၣ်နီၤ. အဝဲအံၤန့ၣ်န့ၣ် J. Robert Clinton တဲဒၣ် movement theory န့ၣ် အဝဲန့ၣ်စးထီၣ်အသးလၢတၢတခါန့ၣ် face to face recruitment of new members နီၤ. အခီပညီန့ၣ် နကဘၣ်ဃုထၢထီၣ် face to face ပှၤတဂၤတဂၤ new members face to face နကဘၣ်ထံၣ်အသး နကဘၣ်ကတိၤတၢ်လီၤတံၢ်လီၤဆဲးဒ်န့ၣ်စ့န့ၣ် အဝဲကိးဒၣ်လၢ တၢတမံၤအံၤန့ၣ် face to face recruitment of new members. ခံတခါန့ၣ် movement ကကဲထီၣ်န့ၣ် အဝဲန့ၣ်န့ၣ် personal commitment ပှၤလၢအစးထီၣ်မၤတၢ်ဝဲန့ၣ်န့ၣ် အဝဲကဘၣ်အိၣ်ဒီးတၢ်ဘျုးလီၤအသး, ဒီးပှၤလၢအမၤသကိးတၢ်သ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်ဘျုးလီၤအသး, ဟ့ၣ်လီၤအသး လၢလၢဆ့ဆ့ဒ်န့ၣ်စ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ် face to face ဝံၤဒီးအဝဲန့ၣ် personal commitment ဝံၤဒီးလၢခံတခါန့ၣ် မ့ၢ်ဝဲဒၣ် effective ideology အခီပညီန့ၣ် န idea န့ၣ်န့ၣ် ကဘၣ်မ့ၢ်တၢ်လၢအကကဲဘျုးကဲဖှိၣ်, ကကဲဘျုးကဲဖှိၣ် ကဲထီၣ်တၢ်လၢအကမၤဘျုးမၤဂ့ၤတၢ်အဒိၣ်အါ, အဃိသတးန့ၣ် face to face ဝံၤဒီးန့ၣ်န့ၣ် အဝဲတဲဒၣ်လၢ commitment ဝံၤဒီးန့ၣ် န ideology န့ၣ်န့ၣ် ကဘၣ်ဂ့ၤ, ဒီးလွံၢ်ခါတခါန့ၣ်န့ၣ် အခီပညီ opposition န့ၣ် ကအိၣ်ဝဲဒၣ် opposition န့ၣ် ကဘၣ်ကွၢ်ဆၢၣ်မဲာ်, ဒီးလၢ opposition န့ၣ် ကပာ်ဖျါထီၣ်က့ၤ တၢ်အမ့ၢ်တၢ်တမ့ၢ်, တၢ်အတီတၢ်တတီန့ၣ် အဝဲန့ၣ်ကအိၣ်ဝဲဒၣ်, ဒီးယဲၢ်ခါတခါန့ၣ် small group structure အခီပညီန့ၣ် ကဘၣ်အိၣ်ဒီး ကရူၢ်ဆံးဖိသ့ၣ်တဖၣ် တခါတခါလၢ structure ဖိသ့ၣ်တဖၣ်လၢ ကစးထီၣ်ဒီးမၤတၢ်, ဒီးအဝဲအံၤန့ၣ် ကကဲထီၣ်က့ၤဝဲဒၣ် movement ဖးဒိၣ်တခါ ဒီးအကဆီၣ်ထီၣ်တၢ်အံၤန့ၣ်လီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ် ဟဲဒီးအဝဲစးထီၣ်မၤတၢ်, အဝဲအံၤန့ၣ် အဝဲပကိးလၢ movement face to face ဝံၤဒီးန့ၣ် commitment ဝံၤဒီးန့ၣ် commitment, ideology, opposition န့ၣ်န့ၣ် ကဘၣ်မၤနၢၤ, ဒီးလၢခံန့ၣ် small group structure န့ၣ် ကဘၣ်အိၣ်ထီၣ် တခါဘၣ်တခါ တခါဘၣ်တခါ, ဒ်ဒီးပဝဲပမၤဒီးပိာ်မုၣ်ကရၢ ဝံၤဒီးကျဲးစၢးကရၢ အဝဲန့ၣ် structure ဖိတခါတခါ ဖိသၣ်အိၣ်ဘှံးန့ၣ် တၢ်မၤလိ Sunday school န့ၣ် အဝဲတခါဘၣ်တခါန့ၣ်လီၤ. အဝဲန့ၣ်တၢ်မၤလိခံမံၤတမံၤလီၤ movement theory. ဒီးသၢခါတခါန့ၣ် အဝဲတဲဒၣ် servant leadership လီၤ. လံာ်မၤကူးအဝဲအတၢ်ကဲခိၣ်ကဲနၢ်န့ၣ် မ့ၢ်ဝဲဒၣ် servant leadership ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အဝဲန့ၣ် တမ့ၢ်ဒ်သိးဒီးပှၤကမၤလၢအခ့အပှၤတၢ်မၤဘၣ်, မ့မ့ၢ်ကမၤတၢ်ခ့တၢ်ပှၤအတၢ်မၤ, တၢ်လၢတၢ်ခ့တၢ်ပှၤန့ၣ် အဝဲမ့ၢ်ဝဲဒၣ် servanthood is vertical and horizontal. တၢ်လၢနကကဲထီၣ်တၢ်ခ့တၢ်ပှၤန့ၣ်န့ၣ် နကဘၣ်မ့ၢ်ပှၤလၢအရ့လိာ်သးဒီးကစၢ်ယွၤ, ဒီးလၢခံတခါန့ၣ် နကဘၣ်မ့ၢ်ပှၤလၢအလဲၤဆူပှၤဂီၢ်မုၢ်အအိၣ်, ဒီးကဲထီၣ်တၢ်ခ့တၢ်ပှၤ ခံခါလီၢ်လီၢ်န့ၣ်လီၤ. အဝဲ servanthood န့ၣ်န့ၣ် ကဘၣ်မ့ၢ်တၢ်လၢအပာ်ဒိၣ်ကစၢ်ယွၤ, ရ့ဒီးကစၢ်ယွၤ, ဒီးအခီပညီန့ၣ်န့ၣ် ကဘၣ်တုၤအိၣ်ဆူပှၤဂၤအအိၣ် လၢအခီပညီန့ၣ်န့ၣ် တၢ်ကဲခိၣ်ကဲနၢ်အပူၤလီၤ. ဒီး leadership lesson လွံၢ်ခါတခါန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် တၢ်လၢဝံဧိၤမီၣ်ဧိၤန့ၣ် အခီပညီအစိကမီၤအလၤကပီၤတအိၣ်လၢ အခီပညီန့ၣ်န့ၣ် အပှၤဒၣ်ဝဲအကျါဘၣ်, အခီပညီအဝ့ၢ်ဒၣ်ဝဲအပူၤဘၣ်နီၤ. အခီပညီန့ၣ်န့ၣ် အဝဲအံၤန့ၣ်န့ၣ် နကဘၣ်ကွၢ်ဆၢၣ်မဲာ်တၢ်န့ၣ် အဃိသတးကစၢ်သးဘိယ့ၣ်ၡူးခရံာ်စ့ၢ်ကီး servant နမၤတၢ်ခ့တၢ်ပှၤအတၢ်မၤ, ဒီးအခီပညီနရ့လိာ်ဘၣ်ထွဲသးယွၤ ကဘၣ်ဆၣ်က့အီၤန့ၣ်ဒီး တၢ်အပနီၣ်စ့ၢ်ကီးအိၣ်ဝဲဒၣ်လၢ နတဘၣ်တၢ်ပာ်ဒိၣ်နၤလၢနဝ့ၢ်ဒၣ်နဲအပူၤဘၣ်န့ၣ်လီၤ. ဒီးတၢ်မၤလိယဲၢ်ခါတခါန့ၣ်မ့ၢ်ဝဲဒၣ် values ဒီးတၢ်အလုၢ်အပှ့ၤ, တၢ်အလုၢ်အပှ့ၤ, ဖိပတဲလၢ effective န့ၣ်နီၤ, တၢ်အလုၢ်အပှ့ၤလၢနဟ့ၣ်ထီၣ်န့ၣ်န့ၣ် value essentially determine action နီၤ, အခီပညီ တၢ်မၤကကဲထီၣ်လိၣ်ထီၣ်န့ၣ်န့ၣ် အဝဲနတၢ်ပာ်လုၢ်ပာ်ပှ့ၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်. အဃိသတးတၢ်အိၣ်မူအတၢ်လုၢ်တၢ်ပှ့ၤန့ၣ်န့ၣ် အခီပညီကကဲထီၣ်ဝဲဒၣ် တၢ်မၤအတၢ်ကဲဘျုးကဲဖှိၣ်အဝဲ နတၢ်လုၢ်တၢ်ပှ့ၤမ့ၢ်တအိၣ်ဖဲန့ၣ် အခီပညီန့ၣ် န ideology အိၣ်ဒီး မ့ၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ် နနီၢ်ကစၢ်ဒၣ်န့ၣ် န value မ့ၢ်တအိၣ်အဃိသတးန့ၣ် တၢ်မၤဝဲတကဲထီၣ် အဃိသတးန့ၣ်ဒီးတဲဒၣ်လၢ ministry essentially flows out of being တၢ်လၢ နတၢ်အိၣ် နကဲခိၣ်ကဲနၢ် အဝဲတၢ်ကဲဘျုးကဲဖှိၣ် ဒီးကဲထီၣ်တၢ်ဆိၣ်ဂ့ၤဆိၣ်ဝါ ဒီးမၤဂ့ၤမၤစၢ် အဝဲ နနီၢ်ကစၢ်ဒၣ်န့ၣ် အတၢ်လုၢ်တၢ်ပှ့ၤလီၤ. နနီၢ်ကစၢ်ဒၣ်န့ၣ် အတၢ်လုၢ်တၢ်ပှ့ၤတအိၣ်ဖဲန့ၣ် နဟးလူၤမၤတၢ်န့ၣ် တၢ်မနုၤမးတကဲထီၣ် အဃိသတးန့ၣ်န့ၣ်ဒီး value ministry essentially flows out of beingness နတၢ်မ့ၢ်တၢ်အဖီခိၣ် နတၢ်လုၢ်တၢ်ပှ့ၤအဖီခိၣ် နတၢ်ကဲဘျုးကဲဖှိၣ်အဖီခိၣ်န့ၣ်န့ၣ် အဝဲန့ၣ်ယွၤအတၢ်မၤဝဲန့ၣ်န့ၣ် အခီပညီန့ၣ် ကဒိၣ်ထီၣ်ထီထီၣ် တမ့ၢ်လၢ doing အဃိဘၣ် မ့မ့ၢ်တခီန့ၣ် လၢ being အဃိအံၤန့ၣ်လီၤ. တမ့ၢ်လၢနမၤတၢ်အဃိဘၣ် မ့မ့ၢ်ကီးနတၢ်မ့ၢ်တၢ်အဃိအံၤန့ၣ်လီၤ. ဒီးတၢ်မၤလိဃုခါတခါန့ၣ်မ့ၢ်ဝဲဒၣ် paradigm လီၤ. Paradigm ဆိုတော့ ပထံၣ်တၢ်မ့ၢ်တၢ်တီ, တၢ်ထံၣ်န့ၢ်တၢ်မ့ၢ်တၢ်တီ, တၢ်ပာ်အီၤဒ်တၢ် လံာ်မၢ်ကူးအီၤန့ၣ် အါတက့ၢ်အီၤန့ၣ်န့ၣ် the concept of blocking reception of new ideas တၢ်လၢလံာ်မၢ်ကူးညါပူၤန့ၣ် အါတက့ၢ်န့ၣ် ပာ်ဖျါဝဲဒၣ် ပှၤတပိာ်ထွဲကစၢ်ယ့ၣ်ၡူးခရံာ်အခံ ပှၤတဒိကနၣ် အ paradigm န့ၣ် အ paradigm န့ၣ်န့ၣ် အဝဲန့ၣ်မ့ၢ်တၢ်လၢ အိၣ်ဒၣ်လၢအလီၢ်လံၤအညါပူၤလီၤ. အလီၢ်လံၤ, တၢ်ထံၣ်အလီၢ်လံၤ, လၢအတြီဃာ်တၢ်ကတူၢ်လိာ် တၢ်အသီတမံၤအညါပူၤ အဃိသတးန့ၣ်န့ၣ်ဒီး တၢ်ဝဲဆၢန့ၣ် တၢ်ကဲခိၣ်ကဲနၢ်အတၢ်မၤလိ လၢလံာ်မၢ်ကူးအပူၤလီၤ. အခီပညီ ပှၤဂီၢ်မုၢ်အီၤန့ၣ်န့ၣ် အတၢ်ထံၣ်န့ၣ် မ့ၢ် block တံၢ်ဃာ်အသး လၢကတူၢ်လိာ်တၢ်အသီ လၢတၢ်ကဲခိၣ် တၢ်လဲလိာ်အသးအဂီၢ်မ့ၢ်တအိၣ်အဃိသတးန့ၣ်န့ၣ်ဒီး အဝဲန့ၣ် အ paradigm န့ၣ် မ့ၢ်အိၣ်ဒံးဒၣ်လၢဒၣ် တၢ်အလီၢ်လံၤအညါပူၤန့ၣ်န့ၣ် နမၤတၢ်ဖံးတၢ်န့ၣ် အခီပညီန့ၣ် တၢ်လဲၤထီၣ်လဲၤထီတအိၣ်ထဲန့ၣ်ဘၣ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် leadership lessons လၢလံာ်စီဆှံ လံာ်မၢ်ကူးအတၢ်မၤလိ တၢ်ကဲခိၣ်ကဲနၢ်အတၢ်မၤလိလီၤ. လံာ်ဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ pre-church leadership era, pre-church တၢ်အိၣ်ဖှိၣ်တချုးအိၣ်ထီၣ်အဆၢကတီၢ်, pre-church leadership အဆၢကတီၢ် တၢ်အိၣ်သးတၢ်မၤအသးန့ၣ်လီၤ. အခီပညီန့ၣ်န့ၣ် လံာ်စီဆှံဒီတဘ့ၣ်ညါဒ်ဒီးမ့ၢ်ဒၣ် leadership လီၤ. ပတဲဒ်သိး J. Robert Clinton တဲန့ၣ် အဝဲအံၤန့ၣ် leadership roots ဝံၤဒီး pre-kingdom leader, kingdom leader ဝံၤဒီးပတဲလၢ pre-church leader, church leader န့ၣ်လီၤ. အဝဲအံၤန့ၣ် အိၣ်ဝဲဒၣ်လၢ pre-church leader တၢ်အိၣ်ဖှိၣ်တချုးသူၣ်လီၤအသးအဆၢကတီၢ် ဝံၤဒီးပိာ်ထွဲထီၣ်ဆူ ဘူးယၢၢ်ဆံမုၢ်နံၤအံၤန့ၣ်န့ၣ် အဝဲအံၤန့ၣ်န့ၣ် တၢ်အိၣ်ဖှိၣ်သူၣ်လီၤအသးဒီးအါထီၣ်ဂီၢ်ထီၣ်န့ၣ်လီၤ. ပကစၢ်သးဘိယ့ၣ်ၡူးခရံာ် ဟဲဒီးသူၣ်ထီၣ်ဝဲတၢ်အိၣ်ဖှိၣ် ဘၣ်ဆၣ်က့အံၤန့ၣ်ဒီး တၢ်အိၣ်ဖှိၣ်န့ၣ် အိၣ်ဒံးဒၣ်လၢဒၣ် pre-church အဖၢမုၢ်ဒံးလီၤ. Church leadership အံၤန့ၣ်န့ၣ် ဟဲလၢ အခီပညီန့ၣ် ဟဲဒၣ်လၢ အဘူးယၢၢ်ဆံအမုၢ်နံၤဝံၤအလီၢ်ခံန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်မၢ်ကူးပာ်ဖျါထီၣ်ပကစၢ်သးဘိယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ် အတၢ်ကဲခိၣ်ကဲနၢ်အဆိကတၢၢ်, ဒီးပှၤဂီၢ်မုၢ်သ့ၣ်တဖၣ် အတၢ်ပာ်သူၣ်ပာ်သးလဲလိာ်အသးတန့ၢ်ဒံးဘၣ်. အဝဲသ့ၣ်တဖၣ်န့ၣ် အါတက့ၢ်အိၣ်ဒံးဒၣ်လၢဒၣ် တၢ်ထံၣ်အလီၢ်လံၤသ့ၣ်တဖၣ်, တၢ်နၢ်ပၢၢ်တၢ်စူၢ်တၢ်နာ်အလီၢ်လံၤသ့ၣ်တဖၣ်အပူၤလီၤ. အဃိသတးဒီးလိၣ်ဘၣ်ဝဲ movement သ့ၣ်တဖၣ် လၢကမၤအသး တၢ်ဂုၤထီၣ်ပသီထီၣ်သ့ၣ်တဖၣ်လၢကမၤအသးဒီးအဝဲ တၢ်ကဲခိၣ်ကဲနၢ်သိၣ်လိပှၤလီၤ. လံာ်မၢ်ကူးတၢ်ကဲခိၣ်ကဲနၢ်လၢတၢ်န့ၣ်အဃိသတးကစၢ်ဧၢ, ဆှၢက့ၤပဝဲဒၣ်သ့ၣ်တဖၣ်ဒ်သိးပကဒုးအိၣ်ထီၣ် တၢ်ဟူးတၢ်ဂဲၤအသီအသီသ့ၣ်တဖၣ် လၢယွၤအဘီအမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်ကသ့ဒၣ်ဝဲအဂီၢ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.